Hello အိၣ်ဆူၣ်အိၣ်ချ့ထံၣ်လိာ်သးဒီးယၤလၢ Karen Knowledge Talk အသီတဘျီ တနံၤညါအံၤ လါ July 29 သီ ဟါလီၤခီလၢယအိၣ်တၢ်ကစီၣ်ခံဘိတဘိ ကတဲဝဲဒၣ် Ukraine အတၢ်ဂ့ၢ်တၢ်ပိာ်ထွဲ Russia အမဲရကၤ North Korea တစဲးဖိန့ၣ်လီၤ. မၤန့ၢ်တၢ်ကစီၣ် original လၢကအိၣ်ယူၤဆူတၢ်ဂီၤမူဖီလာ်န့ၣ် မ့ၢ်အဲၣ်ဒိးကွၢ်လဲၤကွၢ်ဝဲဒၣ်သ့န့ၣ်လီၤ. တဲတၢ်ကစီၣ်လၢအဂၤန့ၣ်က့န့ၣ် အကတၢၢ်န့ၣ် က့ၤကတၢၢ်ဒီး Ukraine တၢ်ကစီၣ်လီၤနီၤ. ဘၣ်မနုၤဃိလဲၣ် ယကွၢ်ဃဲးဃဲးပှၤအစိတ်ဝင်စားဝဲဒိၣ်မးမ့ၢ်နီၤ Ukraine တၢ်ဒုး 3 နံၣ်ဘျဲၣ် 3 နံၣ် 5 လါ 3 နံၣ် 6 လါ သနာ်က့ဒီး တဝံၤဒံးဘၣ်ဒီးပှၤတနီၤနီၤတစိတ်ဝင်စားဝဲဒၣ်ဒ်န့ၣ်လီၤ. ကဲ ယကတဲဝဲဒၣ်တၢ်ဂ့ၢ်လၢတနံၤညါအံၤ Russia ခးတၢ်လဲၤလီၤဘၣ်ဝဲဒၣ်ထီၣ်တဖျၢၣ်အဂ့ၢ်လၢ Zaporizhzhia နီၤ. ခဲခဲအံၤန့ၣ် Russia ခးနၢ်စိၤတၢ်လီၤ တမူတကိးသ့ၣ် တၢ်ပှၤမၢအမၤဝံၤတၢ်ဒုး အမၤဝံၤဝဲတမုာ်ဘၣ်နီၤ. ပှၤမၤဝံၤတၢ်ဒုးမ့ၢ်မုာ်ယါန့ၣ် ပှၤကခးလီၤစှၤတၢ်, ပှၤမ့ၢ်ပျံၤတၢ်ကန့ၣ် ပှၤကခးလီၤစှၤတၢ်. အတၢ်အံၤတမ့ၢ်ဘၣ်နီၤ အတပျံၤတၢ်နီတမံၤလၢၤဘၣ် Russia န့ၣ် ပှၤကမၤအစံးဘှါယ့ပံးယၤဒီးတခဲခဲ ပှၤမၤပျံၤအီၤကဲလဲၣ်တခဲခဲ တၢ်သ့ၣ်ညါလီၤသးယံာ်မ့ၢ်နီၢ်ဒိၣ်မ့ၢ်နီၤ. ဒီးသးအိၣ်ဒီးသးတၢ်စုတၢ်ဝဲၤလၢအဂ့ၤ သးအိၣ်ဒီးတၢ်စုတၢ်ဝဲၤလၢအဃၢဒီးအ nuclear ဒီးအါန့ၢ်ဂၤပှၤဂၤ မနုၤမတၤနီၤ. အဖီခိၣ်န့ၣ်ဒီး တၢ်ကစီၣ်တခါဟဲဖျါထီၣ်လၢအဝဲ မဟါကအု အမဲရကၤကီၢ်တၢ်ခးလိာ်သးလၢ MiG Hunter ဖဲန့ၣ်မ့ၢ်နီၤ သံလွံၢ်ဂၤညါက့ၤဘၣ်ယၤ အမဲရကၤကီၢ်လိၣ်ခးလိာ်သး ဖးဆူညါနီၤ ခးလိာ်သးဖးမုာ်ညါ ပခးသံလိာ်သးကျါန့ၣ်မ့ၢ်နီၤ. ဒီးဖဲဖဲအံၤ အဝဲတဲဝဲဒၣ်ကဲအံၤ ယကစးထီၣ်တဲဆိဝဲဒၣ်လၢ အဝဲအံၤ Dmitry Medvedev နီၤ Dmitry Medvedev န့ၣ် အကဲဝဲဒၣ် ex president of Russia before လၢညါအဝဲကဲဝဲဒၣ် Russia ကီၢ်ခိၣ်တဘျီက့ၤ ခီဖျိသးလၢ Putin န့ၣ် ကဲစဲးတဲာ်ဝဲတန့ၢ်ဘၣ် ဒီးလီၢ်ခံဒီး Putin က့ၤထီၣ်ကဒါဒီးအဝဲန့ၣ် ကဲဝဲဒၣ် စုစ့ၣ် စုထွဲ ဖဲန့ၣ်တကပၤပၤမ့ၢ်နီၤ. အဃိန့ၣ် အဝဲန့ၣ်န့ၣ် မ့ၢ်န့ၣ် ပတဲလၢ Putin အၢန့ၣ် အဝဲန့ၣ် အၢန့ၢ် Putin ဒ်လၢတၢ်လီၢ်ခံန့ၣ် အဝဲ ထုးစုနဲၣ်ကျဲဝဲဒၣ် Putin န့ၣ် လၢကဘၣ်မၤကလဲၣ်နီၤ. ဒီးပှၤတဂၤအံၤန့ၣ် အဝဲဆ့ဆီၣ်တၢ်ဆူၣ်မး မ့ၢ်ဟူထီၣ်သးကခး nuclear မ့ၢ်ဟူထီၣ်သးကဒုးအမဲရကၤ မနုၤအမတၤ အိၣ်အဝဲလီၤ ပှၤတဂၤအံၤလီၤနီၤ အဝဲန့ၣ်ထံၣ်အဆ့ၣ်နီၤဖဲ ကဲ ဖဲမဟါကအု ပိာ်ထွဲထီၣ်အခံလၢ Donald Trump လဲၤလၢ Scotland ကတိၤဝဲဒၣ်ဘၣ်ဃးလၢသးက ဟ့ၣ်လီၤစှၤဝဲဒၣ် Russia အမုၢ်နံၤမုၢ်သီ 10 တုၤလၢ 12 သီ ဆိုတော့ ကဘၣ်ဝဲဒၣ်ဖဲလါအီကူးအသီ 10 ဖဲန့ၣ်မ့ၢ်လီၤနီၤ. ပကကနၢ်ဟူဘၣ်ဝဲဒၣ်လၢ တၢ်လီၤဆီအိၣ်မတၤဒုအိၣ်လဲၣ် အဝဲတဲဝဲဒၣ်ဝံၤလံ. ဒီးဘၣ်မနုၤဃိလဲၣ် အိၣ်ခိးဝဲသီ 50 ယၤဒီး တနၢ်ဟူ Russia တဲတၢ်နီတမံၤမံၤ အတထံၣ်ပှၤခးလီၤစှၤတၢ်စ့ၢ်ကီးဘၣ် အတထံၣ်ပှၤဟဲကတိၤတၢ်ဒီးဘၣ် တၢ်မနုၤမးတၢ်လီၤတိၢ်လီၤဆီအဃိန့ၣ် Donald Trump တဲဝဲဒၣ်လံ သးတစိတ်ဝင်စားလၢသးကတဲတၢ်ဒီးအီၤလဲၣ်စ့ၢ်ကီးဘၣ်မ့ၢ်နီၤ. သးဆိကမိၣ်လၢသးတ interest လၢကတိၤတၢ်ဒီး Putin လၢၤဘၣ်. အိၣ်ဒၣ်လၢတၢ် sanction မ့ၢ်အိၣ်ဒီးဘၣ် sanction လီၤ. တၢ်မၤမ့ၢ်အိၣ်ဒီးဘၣ်မၤဒ်သိးလၢ အသိၣ်အမှံၤတမူတကိးဂၤန့ၣ် လဲၤဝဲလီၤနီၤ. မၤဃူမၤဂီၢ်တမုာ်ဒိၣ်ဒိၣ်လၢၤဘၣ်. တၢ်ဘၣ်မနုၤဃိလၢအ disappoint မ့ၢ်နီၤ အသးဟးဂီၤလံ လၢပီဒီး Russia န့ၣ် အဖဲန့ၣ် Zelensky တဲဝဲဒၣ်ကဲလဲၣ် လၢနၢ်ဟူဝဲဒၣ် Donald Trump မၤဖုၣ်လီၤဝဲဒၣ်မုၢ်နံၤမုၢ်သီဖဲန့ၣ်ဖီခိၣ်ဒီး သးခုဝဲက့ၤ ဘၣ်သးခုဒီးဘၣ်မနုၤဃိလဲၣ် တဲဝဲဒၣ်ဆၢကတီၢ်ဘၣ်လံနီၤ. ဆၢကတီၢ်ဘၣ်လၢဘၣ်တူၢ်လိာ်တၢ်မ့ၢ်တၢ်တီလံ တၢ်ပှၤတဂၤန့ၣ် တအဲၣ်ဒိးမၤတၢ်မုာ်တၢ်ခုဘၣ်ဒီး ပှၤတဂၤန့ၣ် တအဲၣ်ဒိးမၤဝဲဒၣ် ပတုာ်တၢ်ဒုးတၢ်ယၤဘၣ်နီၤ. ပှၤအါဂၤသ့ၣ်ညါဒီး သနာ်က့ဒီး Donald Trump ဒီးမုၢ်လၢ်ဒံးဝဲ ဒီးခိးဒံးဝဲတကမဲာ်မဲာ်တကမဲာ်မဲာ် ဘၣ်ဆၣ်သနာ်က့ခဲ Donald Trump ခိးဝဲတပ့ၢ်လၢၤဘၣ်. အဃိန့ၣ်ဒီး Ukraine ကီၢ်ခိၣ် Zelensky တဲဆၢကတီၢ်ဘၣ်လံမ့ၢ်နီၤ. ဘၣ်မၤလၢဆူမဲာ်ညါ ဘၣ်လဲၤလၢဆူမဲာ်ညါ တၢ်ဆၢတဲာ်လၢအသီန့ၣ်လီၤနီၤ. ခိးက့ၤဒီး Putin န့ၣ် တကဲထီၣ်လၢၤဘၣ်. အဃိန့ၣ်ဒီး ဒ်သိးလၢ Donald Trump တဲဝဲဒၣ်န့ၣ် ဝံၤအလီၢ်ခံ ဒ်သိးလၢအဝဲသ့ၣ် draft ပာ်ဃာ်ဝဲဒၣ်န့ၣ် ကမၤဝဲဒၣ် sanction ဖးဒိၣ် လၢကပံာ်တံၢ်ဝဲဒၣ် Russia စံးဘှါယဲအကျဲ ကထၢတၢ်ခိတၢ်သွဲ 100 ကထၢဝဲဒၣ်ပှၤလၢအပှ့ၤစၢၤဝဲဒၣ် Russia အတၢ်သ့ၣ်တဖၣ်န့ၣ် 900 လဲၣ် 200 500 something နီၤ whatever အဝဲန့ၣ်ကဟဲလၢလီၢ်ခံတပတီၢ်ဒီး ဒီးလၢ တၢ်ဒုး 3 နံၣ်ဘျဲၣ် 3 နံၣ် 5 လါ 3 နံၣ် 6 လါအံၤန့ၣ် Russia ဘၣ်တၢ်မၤဃံးအီၤ နကနၣ်ကွၢ်လၢခီၣ်ထံးကဲတၢ်ဒုးစးထီၣ် သုမ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ ပှၤပံာ်တံၢ်ဝဲဒၣ်အသိကျိ ပှၤပံာ်တံၢ်ဝဲဒၣ်အဂဲၤကျိ ပှၤတပှ့ၤစၢၤတၢ်လၢယူရိၣ်ဘၣ် မၤလဲၤမၤက့ၤဖဲလီၤ ယူရိၣ်ဒူၣ်န့ၣ်လီၤနီၤ မ့ၣ်အူဖးဆါတယဲၢ်တၢ်မနုၤတၢ်လိၣ်ဘၣ်မတၤလီၤဒီး တၢ်ပှ့ၤထီၣ်ကလံၤထီၣ်ဘျီဒီး ထံဖိကီၢ်ဖိစးဒၣ်ပျးကဲပဒိၣ် သနာ်က့ဒီးလဲၤကီဒ့ခံခံဒီဃီ အတၢ်န့ၢ် 3 နံၣ်ဘျဲၣ်လံက့ၤ ဒီး 18 ဝီတဝီလၢ EU ပာ်ဖှိၣ်သးဒီး sanction ဝဲဒၣ် Russia အသီတဝီဖဲတယံာ်ဒံးဘၣ် ပနၢ်ဟူဖဲမဟါကအုတလါ တလါညါအံၤလီၤသဲ မဟါတလါသဲ ဖဲတလါညါအံၤထီၣ်လီၤမ့ၢ်နီၤ အန့ၣ်န့ၣ် ဒီးပကတဲသးလၢခဲကအု ပကတဲသးလၢခဲကအု ယကဒုးနဲၣ်ဝဲဒၣ် information လၢ တၢ် 3 နံၣ်တၢ် 4 နံၣ် လၢ Russia ဘၣ်တၢ် sanction ဘၣ်တၢ်မၤဃံးအီၤလၢစံးဘှီယံၤန့ၣ် Russia ဘၣ်ဒိထဲလဲၣ်. ပကတဲန့ၢ်လိာ်သးမ့ၢ်နီၤ ခဲခဲအံၤဒုဒီး အမဲရကၤဒုအိၣ်ခိးဒီးအသီ 12 သီ မ့ၢ်မၤဝဲဒၣ် sanction ဖးဒိၣ်လၢအဝဲဒၣ် Russia အဂီၢ်န့ၣ် ပကထံၣ်လိာ်ဒီးသးလၢအသီတနံၣ် 2025 မ့ၢ်လၢာ်မ့ၢ်ဂ့ၤ 2026 ထီၣ်မ့ၢ်ဂ့ၤ ပကထံၣ်ဒီးဝဲဒၣ်ခဲခဲန့ၣ် ပကက့ၤကွၢ်ကဒါဝဲဒၣ်တဝီဒီး လၢ Russia န့ၣ် အစံးဘှဲယံၤလီၤထဲလဲၣ် Russia oxygen ကျိၤပံးထဲလဲၣ် ပကထံၣ်လိာ်သးလၢလီၢ်ခံတဝီဒီး ခဲခဲကအုန့ၣ် ပကထံၣ်လိာ်သးလၢ 2024 ဒီတနံၣ်န့ၣ်နီၤ Russia မၤဝဲဒၣ်ဒ်လဲၣ်. ဒီးအဝဲန့ၣ်တခါလၢတၢ်ကတဲာ်ကတီၤဃာ်ဝဲဒၣ်လၢ အမဲရကၤလိၤလိၤလၢကမၤဃံးထီၣ်ဝဲဒၣ် Russia န့ၣ် တဲဝဲဒၣ်ဒ်န့ၣ် သနာ်က့ဖဲအပူၤကွံာ် တစဲးဖိန့ၣ် few hours န့ၣ် ယကွၢ်ဝဲဒၣ် တၢ်ကစီၣ်တခါတဲဝဲဒၣ်လၢ Russia န့ၣ် တဲဝဲဒၣ် အဟ့ၣ်ဝဲဒၣ် deadline လၢကမၤချ့ထီၣ်စ့ၢ်ကီးဝဲဒၣ် တၢ်တဲသကိးလၢစီၤနီၢ်ခိၣ်ကမၤဝံၤတၢ်ဒုးလၢ Russia Ukraine န့ၣ်လီၤ. အတဲဝဲကမၤမၤလီၤ သနာ်က့တၢ်တပှၢ်တၢၢ်န့ၣ် မူတကိးသ့ၣ် အလဲၤတဲဒၣ်ပှဲၤဘျီလဲၣ် တၢ်မနုၤမးတကဲထီၣ်ဘၣ်နီၤ. နာ်က့အစှၤကတၢၢ်ဒ်သိးပတဲန့ၣ် ဆီတလဲသုး ဆီတလဲပှၤထီၣ်ဖိန့ၣ်ဒ်န့ၣ် အကိးညါဒံး မ့ၢ်ဘၣ်ဃးလၢ ceasefire န့ၣ် မုၢ်လၢ်လၢကဲထီၣ်ညီညီရံၤ ဘၣ်မနုၤဃိလဲၣ် တၢ်ပူၤတ့သ့ၣ်ညါဝဲက့ၤ တၢ် strong ထဲလဲၣ် တၢ်ဂံၢ်ဆူၣ်ထဲလဲၣ် တၢ်ပှ့ၤတၢ်ဆၢကတီၢ်ကန့ၢ်ဒံး ပှ့ၤနံၣ်ပှ့ၤလါအသ့ၣ်ညါလီၤအသးက့ၤ. အဃိသတးန့ၣ်ဒီး ပကတဲလဲၣ်အဝဲ လၢတၢ်ဒ်အံၤဖီခိၣ်မ့ၢ်နီၤ တၢ် ceasefire တကဲထီၣ်ညီညီဘၣ် အတမၤဝဲညီညီဘၣ်မ့ၢ်နီၤ. ဒီးလၢတၢ်အံၤဒ်အံၤအဖီခိၣ်န့ၣ် Dmitry လၢပတဲမ့ၢ်ကအု Dmitry နီၤ အဝဲအံၤတဂၤအံၤန့ၣ် လၢနၢ်ဟူဝဲဒၣ် Donald Trump အတၢ်မၤပျံၤမၤဖုး ဝဲဒၣ် Russia 11 သီ 12 သီ ကမၤထီၣ် tax ကပတုာ်ဝဲဒၣ် ပှၤလၢအမၤပှ့ၤစၢၤဝဲဒၣ် Russia တၢ်သ့ၣ်တဖၣ်န့ၣ် ခီဖျိသးလၢကမၤထီၣ်စ့ၢ်ကီး tax န့ၣ်နီၤ အတဲဝဲဒၣ်ဒ်လဲၣ် Dmitry တဲဝဲဒၣ်လၢ အမဲရကၤမ့ၢ်မၤဝဲဒၣ်ဒ်အံၤန့ၣ်နီၤ အဲၣ်ဒိးတဲဝဲဒၣ်လၢအကြေညာဝဲဒၣ်တၢ်ဒုးလိၤလိၤဒီးအီၤလီၤ. အကြေညာဝဲဒၣ်တၢ်ဒုးလိၤလိၤဒီးအီၤလီၤနီၤ တကြေညာဝဲဒၣ်တၢ်ဒုးဒီးပှၤအဂၤလၢၤဘၣ်. ဒီးယတၢ်ဒုးအံၤလၢ Russia ဒီး Ukraine န့ၣ် တမ့ၢ်ဝဲဒၣ် Russia ဒီး Ukraine လၢၤဘၣ် ကကဲထီၣ်ဝဲဒၣ် Russia ဒီးအမဲရကၤန့ၣ်လီၤ. တဲဝဲဒၣ်လၢ ဒ်သိးပတဲခဲကဲ Donald Trump အတၢ်ဆၢတဲာ်န့ၣ်မ့ၢ်နီၤ Dmitry တဲဝဲဒၣ်လၢခဲကဲအမဲရကၤတၢ်ဆၢတဲာ်န့ၣ် မ့ၢ်ဝဲဒၣ်တၢ်ဆၢတဲာ်လၢ အကတွံၢ်နုာ်အီၤလၢ ပြဿနာ conflict တၢ်ဒုးလိၤလိၤဆူ အီၤဒီး Russia န့ၣ်လီၤ. အမဲရကၤဒီး Russia လိၤလိၤန့ၣ်လီၤ. ပတၢ်ထီထီၣ်မ့ၢ်နီၤ အဝဲ အ level up ထီၣ်ဝဲဒၣ်န့ၣ်လီၤ. အဝဲတဲဝဲဒၣ်လိၤလိၤလီၤ. ဒီးအဝဲသ့ၣ်တဲဝဲဒၣ်လီၤ လၢ Russia န့ၣ် အဝဲသ့ၣ်တဲထီဘိလီၤနီၤ မ့မ့ၢ်တုၤဝဲဒၣ်လၢတၢ်ဘၣ်ကွၢ်ဆၢၣ်မဲာ်လိၤလိၤဝဲဒၣ်ဆူအမဲရကၤဒီး Russia လံဘျီဒ်န့ၣ် ကမ့ၢ်ဝဲဒၣ်ဟီၣ်ခိၣ်တၢ်ဒုးသၢဘျီတဘျီသ့ဝဲဒၣ်န့ၣ်လီၤ. အဝဲတဲက့န့ၣ်မးမးလီၤ Dmitry န့ၣ်မ့ၢ်နီၤ. အဃိန့ၣ်ဒီးလၢပကနၣ်ဝဲဒၣ် အမဲရကၤတဲဝဲဒၣ်က့အဖီခိၣ်န့ၣ် ပဆိကမိၣ်လၢ Russia န့ၣ် အဝဲဒၣ်မ့ၢ်ကပျံၤတၢ်မနုၤတမ့ၢ်ဘၣ်နီၤ. နက့ၤကနၣ်ဒီးလၢအဝဲ Russia က့ၤတဲဒီးတခီပၤဟီဒ်ဒီး တၢ်န့ၣ်မၤဝဲဒၣ်လၢ the same level လီၤနီၤ. ကဲ အမဲရကၤကျိၤခိၣ်ထံၣ် အဝဲက့ၤကျိၤဝဲဒၣ်အမဲရကၤခိၣ်သၣ်ဃံထံၣ် အပိစၢ်က့န့ၣ်မျိုးလီၤ အဝဲတပျံၤဝဲဘၣ် ဒီးအ ready ဝဲဒၣ်လၢကမၤဝဲဒၣ်တၢ်ဒုးသၢဘျီတဘျီန့ၣ်လီၤ. ဟီၣ်ခိၣ်တၢ်ဒုးသၢဘျီတဘျီန့ၣ်လီၤ. အဝဲန့ၣ်ရှဲရှဲလီၤနီၤ. မ့မ့ၢ်ဘၣ်ဖုးလၢအပျံၤဝဲဒၣ် အမဲရကၤကဒုး တမ့ၢ်လၢကကတိၤတၢ်ယဲန့ၣ်ဘၣ်. ဒီးအမ့တမ့ၢ်လၢအ ready ဝဲဒၣ်စ့ၢ်ကီးဘၣ်ဒီး တမ့ၢ်လၢကကတိၤတၢ်ယဲန့ၣ်ဘၣ်. အကကရီဟဲဆ့ၣ်နီၤလၢစီၤနီၤခိၣ်လီၤ. သနာ်က့တမ့ၢ်ဘၣ်မ့ၢ်နီၤ. မ့တမ့ၢ်န့ၣ် ဖဲမနၤကအု အဝဲအံၤထီၣ်တဖျၢၣ် နထံၣ်ဝဲဒၣ်လၢ Ukraine အကီၢ် အကိးဝဲဒၣ်လၢ Zaporizhzhia ခဲခဲဝဲခးတလံၤခးတၢ်နီၤ ခးဘၣ်ကၠိခးဘၣ်တၢ်ဆါဟံၣ် ဒီးပှၤမုၢ်ဒၢသံပၠးတဂၤဒ်တနံၤညါအံၤ ဒီးအဝဲ ဒ်သိးပတဲန့ၣ်နီၤ သံဘၣ်ဒိကိးမုၢ်နံၤလီၤ. ဘၣ်ဆၣ်န့ၣ် လၢထီၣ်တဖျၢၣ်အံၤန့ၣ် အဝဲလဲၤခးဝဲမ့ၢ်အတၢ်ပညိၣ်မ့ၢ်တၢ်မနုၤလဲၣ်သ့ၣ်ညါဘၣ်နီၤ လဲၤခးခးတၢ်ဂၤခးလၢထီၣ် ဒီးတၢ်လၢထီၣ်ဒုဒီး ပှၤဘၣ်တၢ်ကမၣ်ဖိပှၤလဲၤပာ်ဖဲန့ၣ်ဧါ. သနာ်က့န့ၣ် တၢ်လၢထီၣ်နာ်က့န့ၣ် အအိၣ်ဝဲဒၣ်ဒီး အဝဲဒၣ်တၢ်သိၣ်တၢ်သီဒၣ်ဝဲလၢ humanitarian အမ့မ့ၢ်နာ်က့ ပှၤမၤတၢ်ကမၣ်ဖိမ့ၢ်ဂ့ၤ အိၣ်လၢတၢ်စံၣ်ညီၣ်ပူၤနာ်က့န့ၣ် တၢ်ဘၣ်ဒီသဒၢအီၤစ့ၢ်ကီး ဒ်သိးလၢပဟ့ၣ်တၢ်ဒိ ဒ်သိးလၢတၢ်ဆါဟံၣ်အကၠိဧါန့ၣ် ပမ့ၢ်ဒုးလီၤသခးလိာ်သးန့ၣ် ပတဘၣ်ခးတၢ်လီၢ်ဖဲန့ၣ်ဘၣ်. ဒ်န့ၣ်အသိးလီၤထီၣ်နာ်က့န့ၣ်နီၤ အဝဲသ့ၣ်မ့မ့ၢ်နာ်က့ ပှၤဘၣ်တၢ်စံၣ်ညီၣ်ဖိမ့ၢ်ဂ့ၤ ပှၤတၢ်ကမၣ်ဖိနာ်က့န့ၣ် တၢ်ဒုးတၢ်ယၤအပတီၢ်န့ၣ် တၢ်တဘၣ်လဲၤခးစ့ၢ်ကီးဝဲဒၣ်ထီၣ်ဘၣ် တၢ်တဘၣ် ဝဲမ့ၢ်လဲၤခးတကသံတကဘၣ်ဒိလီၤမ့ၢ်ဧါ. ဒီးဖဲအဝဲလဲၤခးဝဲဒၣ်မဟါတနံၤထီၣ်တဖျၢၣ်အံၤန့ၣ် ပှၤထီၣ်ဖိသံဝဲဒၣ် 17 ဂၤ ဒီးဘၣ်ဒိဝဲဒၣ်တစှၤန့ၣ်အဂၤ 80 ဘၣ်န့ၣ်လီၤ. အဝဲန့ၣ်ဟီဒုဒီး ဒ်သိးလၢ Ukraine တဲဝဲဒၣ်မ့ၢ်နီၤ လၢ Ukraine တခီပၤ အဝဲသ့ၣ်မ့မ့ၢ်နာ်က့ ပှၤမၤတၢ်ကမၣ်ဖိ ပှၤဘၣ်ထီၣ်ဖိနာ်က့ဒီး တၢ်တကြၢးလဲၤခးဒီးလဲၤမၤသံအီၤလဲၤမၤဆါအီၤ ဒ်န့ၣ်ဘၣ်မ့ၢ်နီၤ တဲဝဲဒၣ်ကဲကဲန့ၣ် အဝဲအံၤတခါစ့ၢ်ကီးလၢ တၢ်ဆၢကတီၢ်ဒ်ဘူးထီၣ် Russia ခးတၢ်ဒ်ဆူၣ်နီၤ သူဝဲဒၣ် drone သ့ၣ်တဖၣ်န့ၣ် အပတီၢ်ထီထီထီၣ်လီၤ. ခး drone န့ၣ် တနံၤန့ၣ်လၢအကယၤ တမ့ၢ်တဘ့ၣ်ခံဘ့ၣ်သၢဘ့ၣ် 10 20 ဘၣ်နီၤ တနံၤန့ၣ်လၢအကယၤ တနံၤလၢအကယၤ ခးလိာ်သးလၢ drone သ့ၣ်တဖၣ်န့ၣ်မ့ၢ်နီၤ ဒီးမျိာ်သ့ၣ်တဖၣ်န့ၣ် မျိာ်န့ၣ် 10 20 ဘၣ်တနံၤန့ၣ်န့ၣ် မျိာ်ဖးဒိၣ်န့ၣ် လွံၢ်ဖျၢၣ်ယဲၢ်ဖျၢၣ်အကဲန့ၣ်မ့ၢ်နီၤ အဖီခိၣ်န့ၣ်ဒီးပိာ်မးလီၤ. အဝဲအံၤန့ၣ်န့ၣ် ဖျါဝဲဒၣ် နမ့ၢ်ပကတဲလဲၣ် နမ့ၢ်ဖးဝဲဒၣ်လၢတၢ်ကျိာ်လၢတၢ်ဒုးတၢ်ယၤအကျိာ်န့ၣ် အဖျါဝဲဒၣ်ရှဲရှဲလီၤမ့ၢ်နီၤ. ပှၤလၢအဲၣ်ဒိးတၢ်မုာ်တၢ်ခုၣ်ဧါ တအဲၣ်တၢ်မုာ်ခုၣ်ဧါ တၢ်သ့ၣ်ညါဝဲ သးမ့ၢ်ခးဒ်န့ၣ်န့ၣ်ဒံး သးမ့ၢ်ဒုးန့ၣ်န့ၣ်ဒံး သးမ့ၢ်ထီၣ်န့ၣ်န့ၣ်ဒံး အစ့အိၣ်ဒံးလၢအကပှ့ၤတၢ်ဒုး အကပှ့ၤတၢ်ဆၢကတီၢ်ဒံး အကစဲးမၤတၢ်ဒုးဒံး အဝဲန့ၣ် Russia နီၤ Russia အဝဲ Russia တၢ်အိၣ်မူနီၤ တခါ ဘီန့ၣ် ယကလဲၤဝဲဒၣ်ဆူမဲာ်ညါတခါလၢ ကဲ ယသးကတဲဝဲဒၣ် North Korea တစဲးဖိနီၤ. North Korea နာ်က့န့ၣ် တမူးယ့ အဝဲလၢအံၤနီၤ အိၣ်ဝဲဒၣ်လၢအကျိာ်ဒၣ်ဝဲနီၤ အဝဲသ့ၣ်အတၢ်ကစီၣ်ဒၣ်ဝဲ ပာ်ဖျါဝဲဒၣ်နီၤ CNN ဝဲလဲၣ် KCNN တၢ်ကစီၣ်ပာ်ဖျါဝဲဒၣ်လၢ North Korea အကီၢ်ခိၣ် Kim Jong Un အဒ့မုၣ် Kim Yo Jong, Kim Yo Jong အဒ့မုၣ်တဂၤအံၤသ့နီၤ အဝဲဟဲဖျါထီၣ်ဝဲဒၣ်ဖဲအံၤ တဲဝဲဒၣ်ကဲအံၤ တနံၤညါအံၤ အဝဲသ့ၣ်ပျဲလီၤဝဲဒၣ်လၢအတၢ်ကစီၣ်န့ၣ် တဲဝဲဒၣ်လၢ သးကၠီ Kim Jong Un န့ၣ် တမ့ၢ်ဝဲဒၣ်ပှၤအၢဘၣ်, ဒီး Korea, North Korea န့ၣ် တမ့ၢ်ဝဲဒၣ်ပှၤအၢဘၣ်, ဒီးအဲၣ်ဒိးဝဲဒၣ်လၢအမဲရကၤန့ၣ် ကပာ်ပနီၣ်န့ၢ်အီၤ North Korea အထံအကီၢ်န့ၣ် လၢမ့ၢ်ဝဲဒၣ် nuclear ထံကီၢ်လၢ permanent န့ၣ်လီၤ. တမ့ၢ်ပာ်ပနီၣ်တနံၣ်ခံနံၣ်ဘၣ်နီၤ, ဘၣ်ပာ်ပနီၣ် permanent ဒ်သိးလၢတၢ်ပာ်ပနီၣ်န့ၢ်ဝဲဒၣ်ထံကီၢ်လၢအဂၤ ထံကီၢ်ခွံဘ့ၣ်အိၣ်လၢဟီၣ်ခိၣ်ချၢအံၤ လၢအဝဲသ့ၣ်ပၢဘၣ်ဝဲဒၣ် nuclear ခွံဘ့ၣ်န့ၣ် အဝဲနာ်က့န့ၣ် အဲၣ်ဒိးဝဲဒၣ်လၢတၢ်ကပာ်ပနီၣ်စ့ၢ်ကီးလၢတၢ်ခွံဘ့ၣ်အကျါ မ့ၢ်ပာ်ဖှိၣ်ဒီးအီၤတဘ့ၣ်န့ၣ် ကကဲထီၣ်ဝဲဒၣ်အဘ့ၣ်တဆံလၢဟီၣ်ခိၣ်ချၢအံၤ လၢထံကီၢ်လၢအပၢဘၣ်ဝဲဒၣ် nuclear လၢအဖိးသဲစးအဖိးတၢ်သိၣ်တၢ်သီ permanent န့ၣ်လီၤ. ဘၣ်မနုၤဃိလၢတဲဝဲဒၣ်ဒ်လဲၣ် မုၢ်သကိးသ့ၣ်သုသ့ၣ်နီၣ်ထီၣ်ဒံးဧါ, လၢပတဲဝဲဒၣ်နီၤ တဘျုးဘျီညါလၢ စးထီၣ်လၢ Donald Trump ဟဲက့ၤထီၣ်ပၢဝဲဒၣ်တၢ်ဝံၤအလီၢ်ခံန့ၣ် အဲၣ်ဒိးမၤဝဲဒၣ်တၢ်ဆဲးကျိးဆဲးကျၢဒီး Kim Jong Un ဒ်သိးလၢညါအပူၤကွံာ် အဝဲပၢတၢ်တထီအသိး ထံၣ်လိာ်သးခံဘျီသၢဘျီညါနီၤ လိးဆဲးဘၣ်လိာ်အသး ဘၣ်ဆၣ်သနာ်က့ဒီး တၢ်တဝီညါအံၤန့ၣ် တချုးလၢအကထံၣ်ဒံးဘၣ်ဟီဒုဒီး မၢဆိအပှၤနီၤ ဆှၢဃီၤလံာ်ပရၢဘၣ်ဆၣ်သနာ်က့န့ၣ် တဘျုးဘျီညါလၢ Kim Jong Un န့ၣ် တတူၢ်လိာ်ဝဲဒၣ် Donald Trump အလံာ်ပရၢဘၣ် ဒီးတဖးဝဲဘၣ်န့ၣ်လီၤ. ဒီးအဘျီအဘျီအါထီၣ်ဘျီဒုဒီး တဲဝဲဒၣ်ကဲအံၤနီၤ အလဲၣ်က့ၤတၢ်တဒူၣ်အံၤ တဲဝဲဒၣ်ကဲလဲၣ်နီၤ အဃိန့ၣ် အဝဲပျဲလီၤဝဲဒၣ်လၢတၢ်ကစီၣ်ပူၤန့ၣ် တဲဝဲဒၣ်အမဲရကၤဧၢ နမ့ၢ်အဲၣ်ဒိးဖီၣ်လိာ်စုဒီးယၤ ရ့လိာ်မုာ်လိာ်သးဒီးယၤနီၤ ဒီတံၤဒီသကိးဒီးယၤ ဒ်သိးလၢညါန့ၣ် အဲၣ်ဒိးတဲဝဲဒၣ် Donald Trump မ့ၢ်နီၤ Donald Trump တၢ်အမဲရကၤကီၢ်ခိၣ်လဲၤနိးဆဲး North Korea အိၣ် Donald Trump ဂၤဒီး အဝဲ တဲဝဲဒၣ်လၢနမ့ၢ်အဲၣ်ဒိးရ့လိာ်မုာ်လိာ်ဒီးယၤ ဖးသနၢၣ်ဒီးယၤ ဒ်သိးလၢအပူၤကွံာ်အသိး ဒီးတဲသကိးက့ၤတၢ် မနုၤမတၤနီၤ သ့န့ၣ် နဘၣ်ပာ်ပနီၣ်ဆိန့ၢ်ယထံယကီၢ်န့ၣ်လၢမ့ၢ်ဝဲဒၣ် nuclear ထံကီၢ် ဒ်နပာ်ပနီၣ်ဝဲဒၣ်ထံဂုၤကီၢ်ဂၤသ့အသိးန့ၣ်လီၤ. အဝဲဒီးပှၤ sanction အဝဲပှၤ ban ဝဲ North Korea ပှၤကလဲၤပာ်ပနီၣ်နၤကဲလဲၣ် ပှၤတဟ့ၣ်နၤတၢ်ခွဲး တ့ထီၣ်ဒၣ်ဝဲတဂၤန့ၣ် ကိးလီၤကစၢ်သးလၢ nuclear country တဂၤန့ၣ် သနာ်က့ဒီး ပတဲတ့ၢ်မးလၢတသယံၤဝံၤကီၢ်က့ဘၣ်လၢ international ပတီၢ် အဝဲလီၢ်ကီဝဲဒၣ်သးလၢအကဲကီၢ်ဒ်သိးလၢပှၤဂုၤပှၤဂၤသယံၤဝံၤစ့ၢ်ကီး အဖီခိၣ်န့ၣ်ဒီးမၢဝဲဒၣ်လၢအမဲရကၤဘၣ်ပာ်ပနီၣ်အီၤစ့ၢ်ကီး internationally လၢအဝဲန့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢအိၣ်ဒီး nuclear လၢအဖိးသဲစးဘၣ်တၢ်သိၣ်တၢ်သီလၢတၢ်ဟ့ၣ်အီၤတၢ်ခွဲးတၢ်ပျဲန့ၣ်လီၤ. နကဲအမဲရကၤတမၤ တၢတၢတဘျီ ယတဲတဘျုးဘျီညါ နသမူသကိးသ့ၣ် ပှၤလၢအကနၣ်ဝဲဒၣ်ယတၢ်ကစီၣ်ပိာ်မၤသ့ၣ်တဖၣ်န့ၣ် သုကသ့ၣ်နီၣ်ထီၣ်လီၤ. တဘျုးဘျီညါလၢအဝဲ Donald Trump ကျဲၤတၢ်တဲတၢ်ဒီး အဝဲ North Korea အကီၢ်ခိၣ် Kim Jong Un ဘၣ်ဃးလၢ nuclear တၢ်ဂ့ၢ်တၢ်ကျိၤန့ၣ် အမဲရကၤအဲၣ်ဒိးပီၢ်ပံးစ့ၢ်ကီးဝဲဒၣ် North Korea အ nuclear ဒ်သိးလၢ Iran အသိးန့ၣ်လီၤ. နာ်က့မၤဝဲတန့ၢ်ဘၣ်. လၢတဒူၣ်အံၤန့ၣ် အလဲၢ်က့ၤလၢအကျိၤအကျဲန့ၣ် အလံၣ်မၢ်ယဲ ဒီး Donald Trump ကအိးထီၣ်န့ၢ်က့ၤဝဲဒၣ်အစုဘှါယ့ၣ်အကျိၤအကျဲကမၤမုၢ် business ဖဲလၢ North Korea န့ၣ် မ့ၢ် surrender ဝဲဒၣ် nuclear ပတုာ်ဝဲဒၣ် nuclear တၢ်ဖံးတၢ်မၤသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. ပိၢ်စၢ်လဲၢ်သးဒ်သိး Iran န့ၣ်လီၤ. လ့ဒူၣ်တူၢ်လိာ်က့ဘၣ်နီၤ. လ့ဒူၣ်န့ၣ်တဲဝဲဒၣ်ကဲလဲၣ် Iran န့ၣ် အဝဲဒၣ်အမဲရကၤတဲအီၤကဲန့ၣ် အဝဲတတဲခူၣ်ခံအမဲရကၤန့ၣ်လၢ နၤနာ်က့မး မၤဟးဂီၤက့ၤဝဲဒၣ်န nuclear လီၤ နၤနာ်က့တ့ထီၣ်တဂ့ၤသု. Iran တတဲအမဲရကၤကဲန့ၣ်ဘၣ်. North Korea န့ၣ် တဲဝဲဒၣ်အမဲရကၤန့ၣ် ပတီၢ်လၢ ပတဲနၤလၢအကတၢၢ် အကတၢၢ်လီၤလၢအဝဲဒၣ်အတၢ်န့ၣ်ဘူးကကဲထီၣ်လၢ Donald Trump တဲသကိးတၢ်ဒီး North Korea လၢအပၢတၢ်တၢတထၢန့ၣ်မ့ၢ်နီၤ. သနာ်က့လၢလီၢ်ခံ အဝဲ North Korea Kim Jong Un က့ၤထိၣ်ထံထိၣ်ကၠီၤဝဲဒၣ်အတၢ်တကဲးဘၣ်ဘၣ်. ဒီးအဝဲက့ၤတဲခိၣ်ခံဝဲဒၣ် Donald Trump အမဲရကၤန့ၣ်လၢ နမ့ၢ်အဲၣ်ဒိးမၢယ surrender နီၤ ယတမၤဝဲဒၣ် nuclear တၢ်ဖံးတၢ်မၤတ့ထီၣ် nuclear သ့ၣ်တဖၣ်ဘၣ်န့ၣ် နၤစ့ၢ်ကီးနတဘၣ်မၤစ့ၢ်ကီးဘၣ်. အဝဲမၤဝဲဒၣ်ပတီၢ်တုၤလၢန့ၣ်ညါ ဒ်သိးပတဲန့ၣ် Iran န့ၣ် အတတဲအမဲရကၤပတီၢ်တုၤညါလၢန့ၣ်ဘၣ်မ့ၢ်နီၤ. သနာ်က့ North Korea န့ၣ် တဲဝဲဒၣ်အမဲရကၤန့ၣ် ပတီၢ်တုၤအလီၢ်ခီဝဲအံၤကွဲအံၤကွဲနီၤ မ့ၢ်အမဲရကၤကနၣ်နၤ အဃိသတးန့ၣ်ဒီး လၢလီၢ်ခံကတၢၢ်ဒီး တဲဝဲဒၣ်နတူၢ်လိာ်မ့ၢ်တသ့ဘၣ်န့ၣ်ဒီး နၤဒီးယၤတဘၣ်ဘၣ်လီၤမ့ၢ်နီၤ ဖဲန့ၣ် အဝဲတဲသကိးတၢ်နီတဘျီလၢၤဘၣ် ကွဲးပျၢ်လီၤသးလံာ်ပရၢအကတၢၢ်တဘ့ၣ်န့ၣ် ဒီးကဲထီၣ်လၢၤဘၣ် တယံာ်ဘၣ်ဒီး Donald Trump စံၣ်လီၤစ့ၢ်ကီးဝဲဒၣ်လၢ ကီၢ်ခိၣ်န့ၣ်လီၤ. အန့ၣ်တခါလၢ North Korea န့ၣ် လဲၣ်က့ၤလၢအကျိၤအကျဲဒၣ်ဝဲတမ့ၢ်နီၤ ဒီးခဲခဲအံၤစ့ၢ်ကီး မ့ၢ်အဲၣ်ဒိးမၤတၢ်ရ့လိာ်မုာ်လိာ်ဟီဒုဒီး ဖီၣ်လိာ်စုဒံးခီဒုဒီး အဝဲဘၣ်မၤအံၤကွဲအံၤကွဲသ့နီၤ ဟ့ၣ်ပှၤလၢတၢ်ခွဲးတၢ်ယာ်လၢပကတ့ထီၣ်ဒီးပာ်ပနီၣ်ပှၤစ့ၢ်ကီးသ့နီၤ ပကမၤသကိးစံးဘှါယ့ ပကမနုၤမတၤမ့ၢ်နီၤ ကရ့လိာ်မုာ်လိာ်ဖီၣ်လိာ်စုကဒံကဒါ အဲၣ်ဒိးတဲဝဲကဲန့ၣ် အဝဲအံၤဟီဒုဒီး ပတသ့ၣ်ညါဒံးဘၣ် မ့ၢ် ပတနၢ်ဟူအမဲရကၤတဲတၢ်နီတမံၤဒံးစ့ၢ်ကီးဘၣ် ဒီးစးထီၣ်လၢ Donald Trump အဝဲ အထီၣ်ကီၢ်ခိၣ်ဝံၤအလီၢ်ခံန့ၣ် တၢ်ဟူးတၢ်ဂဲၤန့ၣ် နထံၣ်ဘၣ်အတၢ်ဟူးတၢ်ဂဲၤအိၣ် ဘၣ်ဃးလၢ North Korea န့ၣ် ပတထံၣ်အတၢ်ဟူးတၢ်ဂဲၤ အိၣ်ဒံးဘၣ် ပတဲလိၤလိၤန့ၣ် ဘၣ်ဃးလၢ North Korea ဟ့ၣ်ဝဲဒၣ် Ukraine, sorry, Russia အတၢ်စုတၢ်ကဝဲၤယီၤ ဆှၢထီၣ်အသုးယီၤ မနုၤမတၤယီၤသ့ၣ်တဖၣ်န့ၣ် ပှၤတဲယူရိတဲသနာ်က့ အမဲရကၤန့ၣ်တဲက့မ့ၢ်နီၤ အမဲရကၤ CIA တၢ်ကစီၣ်မ့ၢ်အဝဲဒၣ် CIA အတဲသ့ၣ်ထံၣ်ဝဲဒၣ်တၢ်ခူသူၣ်သ့ၣ်တဖၣ်သ့ၣ်လၢအဝဲဒၣ် Russia ဒီး North Korea တၢ်ဟူးတၢ်ဂဲၤ မ့ၢ်ဘၣ်ဆၣ်သနာ်က့လၢ Donald Trump အကိာ်ပူၤလိၤလိၤ Donald Trump တၢ်ဟူးတၢ်ဂဲၤလိၤန့ၣ် ပတထံၣ်ရှဲရှဲပျီပျီနီတဘျီဘၣ်နီၤ ဘၣ်ဆၣ်ဒ်သိးပတဲန့ၣ် တၢ်ကစီၣ်အီၤဒုန့ၣ် block တနီၤနီၤ လၢတၢ်လီၢ်ခံန့ၣ်ဒီး အဝဲသ့ၣ်ညါဝဲဒၣ်လၢ Donald Trump ဒု ဂုာ်ကျဲးစၢးလူၤဆဲးကျိးစ့ၢ်ကီးဝဲဒၣ် North Korea လၢအဝဲသ့ၣ်ကဟဲက့ၤဖီၣ်လိာ်စုကတိၤတၢ်သီတဘျီဘၣ်ဃး nuclear မနုၤမတၤမ့ၢ်နီၤ အဃိသတးန့ၣ် လၢ Kim Jong Un န့ၣ် အသ့ၣ်ညါဝဲဒၣ်လံပှၤတဂၤအံၤဒု ဟဲဆီၣ်ယၤဒု အကမၢဒီးမတၤလဲၣ် အကမၢဒီးယတၢၤဝံၤဒီးယ nuclear ဒူၣ်န့ၣ်လီၤ. အဃိသတးန့ၣ်ဒု ယသ့ဘၣ်နီၤ အဝဲဒူၣ်န့ၣ်လဲၣ်က့ၤ အအံၤတခါလၢ ပထံၣ်ဘၣ်ဝဲဒၣ် North Korea ပာ်ဖျါဝဲဒၣ် ရှဲရှဲပျီပျီတဘျီလၢ သ့ၣ်ညါဝဲဒၣ်လၢအမဲရကၤန့ၣ် မ့ၢ်အဲၣ်ဒိးဖီၣ်လိာ်စုရ့လိာ်မုာ်လိာ်ဒီးအီၤ ဒီး ရ့လိာ်မုာ်လိာ်ဒီးအီၤစံးတၢ်န့ၣ်ဟီဒုဒီး Donald Trump န့ၣ် အဝဲတမ့ၢ်ရ့လိာ်မုာ်လိာ်လၢအဂၤဘၣ် Donald Trump အီၤဒုန့ၣ် နသ့ၣ်ညါလၢအဝဲန့ၣ် salesman မ့ၢ်နီၤ အဝဲအဲၣ်ဒိးမၤပျးဝဲဒၣ်ဟီၣ်ခိၣ်ချၢန့ၣ်လၢ တၢ်လၢပှၤမၤတသ့ဘၣ်န့ၣ် အဝဲအဲၣ်ဒိးမၤဝဲဒီးမၤဝဲဒၣ်လၢတၢတၢတဘျီ တၢ်တကဲထီၣ်ဘၣ် ဘူၣ်ကကဲထီၣ်တကဲထီၣ်လၢၤဘၣ် ဒီးဟဲက့ၤဒီးသီတဘျီနာ်က့ဒီး အဲၣ်ဒိးမၤပျးစ့ၢ်ကီးဝဲဒၣ် ဒီးစးထီၣ်ဝဲဒၣ်ခံယီၤလ့ဒိၣ်အီၤဒီးဟူးထီၣ်ထံၣ်လၢယကဲဘျီဒီး ကတၢၢ်လိာ်ဝဲဒၣ်ဖဲန့ၣ်မ့ၢ်နီၤ နကမၢဝဲဒၣ်လၢအမဲရကၤလဲၤပာ်ပနီၣ်နၤ nuclear အကီၢ် permanent လီၤတံၢ်လီၤဆဲးန့ၣ်ကသ့ဧါ ဘၣ်အိၣ်ခိးကနၣ်ဝဲဒၣ်တထံၣ်ဒီးန့ၣ်လီၤ. ကဲ တဲလဲၤတဲက့ၤကလဲၤဝဲဒၣ်ဆူမဲာ်ညါတစဲးဖိ ဖဲမ့ၢ်ကအု ပကထံၣ်ဘၣ်ဝဲဒၣ်ခဲကအု လါအီကူး ခွံသီ သီတဆံနီၤ ပကစးထီၣ်ဒွးဝဲဒၣ်သီတဆံ ဆံခံသီ from yesterday နီၤ လၢအမဲရကၤပာ်ပနီၣ်န့ၢ်ဝဲဒၣ် Russia အမုၢ်နံၤမုၢ်သီတခါန့ၣ်န့ၣ် ကဒုးနဲၣ်သုတၢ်ဂီၤတဘ့ၣ်နီၤ အဝဲဒၣ် က put ဝဲဒၣ် sanction ကမၤဃံးထီၣ်ဝဲဒၣ် Russia စံးဘှါယ့အဃိန့ၣ် အကဘၣ်ဒိ Russia စံးဘှါယ့ဧါ အတဘၣ်ဒိဧါ ပကဘၣ်အိၣ်ခိးကွၢ်ဒီးတထံၣ်ဒီး သနာ်က့ဒီးလၢအပူၤကွံာ်နီၤ Joe Biden မၤတ့ၢ်ဝဲဒၣ် sanction တနီၤ ဒီး Euro မၤဝဲဒၣ် sanction ဒီးအသိၣ်မှံၤသ့ၣ်တဖၣ်ဆူ Russia န့ၣ် ဒီး2024န့ၣ် ခဲအံၤပကကွၢ်ဝဲဒၣ် ဘၣ်ဒိဝဲဒၣ် Russia ဆံးဒိၣ်လဲၣ် တခံသၢလွံၢ်ယဲၢ် ယကသုးဃီၤလံစဲးဖိ ကဲနီၤ ခဲခဲအံၤဒုး တၢ်ထိၣ်ကွၢ်ဒွးကွၢ်ဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်နီၤ ဒီး GDP ဒ်သိးလၢ ထံကီၢ်တဘ့ၣ်တဘ့ၣ် အဝဲသ့ၣ်တၢ်ဟဲနုာ် GDP စံးဘှါယ့သနီၤ ပကတဲတ့ၢ်မးလၢစံးဘှါယ့န့ၣ် ခဲခဲ2024 2025ဒုး လဲၤသးဘၣ်ဖၢဒံးလီၤအဃိန့ၣ်ဒီး တၢ်တက့ၤ analyze ဒီးဒံးဘၣ် တၢ်သမံသမိးလီၤတံၢ်လီၤဆဲးတသ့ဘၣ် တၢ်ကွၢ်ကဒါဝဲဒၣ်လၢ2024ဖဲန့ၣ် ကထံၣ်ဝဲဒၣ်လီၤ နီၣ်ဂံၢ်နီၣ်ဒွးဒီး ထံကီၢ်အမံၤသ့ၣ်တဖၣ်န့ၣ်ဒီး သုကွၢ်ဒ်သုတယၤကဘၣ်လီၤမ့ၢ်နီၤ အဃိသတးန့ၣ် နီၣ်ဂံၢ်တၢန့ၣ်တရူးလီၤ လၢတၢ်ဂ့ၢ်စဲဃိန့ၣ် သမူသကိးသ့ၣ် ပဘၣ်သ့ၣ်ညါဝဲဒၣ်နီၤ အမဲရကၤန့ၣ် အတမ့ၢ်ထဲ Donald Trump ကီၢ်ခိၣ်ခဲအံၤတဂၤဘၣ် လၢဂုာ်ကျဲးစၢးပံးဝဲဒၣ် တရူးအစံးဘှါယ့အကျိၤအကျဲ လၢကျဲအဘိဘိနီၤ တြီဝဲဒၣ်တၢ်ခိတၢ်သွဲအမနုၤအမတၤသနာ်က့န့ၣ် အန့ၢ်ဧါတန့ၢ်ဘၣ် တရူးလဲၤလၢတၢ်မဲာ်ညါလီၤ ဒီးတမ့ၢ်ထဲ Donald Trump ခဲခဲဘၣ်နီၤ ပှၤတနီၤဆိကမိၣ်လၢညါ ကီၢ်ခိၣ်ကျါ အတကျၢၤဘၣ် အတထီဒါတရူးဘၣ် အမၤဝဲ အတမၤဝဲတမ့ၢ်ဘၣ် တမ့ၢ်သး အတမၤဝဲဒိၣ်ဒိၣ်မုၢ်မုၢ် အဝဲဒၣ်ဒ်သိးလၢခဲခဲအံၤတရူး ယါယါတရူး40%, 50%, 100% ဒ်သိးလၢ Donald Trump မၤပျံၤမၤဖုးဝဲဒၣ်တရူးတမ့ၢ်ဘၣ်. အမၤဝဲဒၣ်လၢ ကယီကယီယဲန့ၣ်မ့ၢ်နီၤ, မၤကယီကယီဒီးတန့ၢ်ဘၣ်. တရူးလဲၤလၢမဲာ်ညါတခီနးနးလီၤနီၤ, ကီၢ်ခိၣ်ဖဲလဲၣ်ကီၢ်ခိၣ်အဂ့ၤန့ၣ်န့ၣ် တရူးလဲၤလၢမဲာ်ညါတခီနးနးလီၤ. အဖီခိၣ်ဒီးလၢတရူးဒီး အဲၣ်ဒိးမၤဝဲဒၣ်လၢ ပကတဲလဲၣ် transition တၢ် ဆီတလဲန့ၣ် အဲၣ်ဒိးဝဲဒၣ်လၢဖျါကြၢးလၢပျီပျီဖျဲဖျဲလၢကကဲထီၣ်လိၣ်ထီၣ်ဝဲဒၣ်လၢသးမၤတၢ်သ့ ဒီးပှၤမၤတသ့ဘၣ်မ့ၢ်နီၤ ဒီးမၤဒီးဝဲဒၣ်ခဲခဲအံၤဒီးအတၢ်န့ၢ်တန့ၢ် ပတနၢ်ဟူနၢ်ပှ့ၤတၢ်နီတမံၤစ့ၢ်ကီးဘၣ် တရူးတတဲဆၢတၢ်နီတမံၤဘၣ်. အဃိသတးန့ၣ်ဒီး အမဲရကၤဟ့ၣ်အါထီၣ်ဝဲဒၣ် Donald Trump ဟ့ၣ်အါထီၣ်ဝဲဒၣ်တရူးတၢ်ဆၢကတီၢ်အသီ 30 ယၤဘၣ်ယၤနီၤ လၢအဝဲသုလဲၤထီၣ်ဒီးတၢ်ဆၢကတီၢ်အနီၢ်ကီၢ်န့ၣ် တၢ်ကဘၣ်တုၤဝဲ August တသီအံၤလီၤ. နာ်က့န့ၣ် တနၢ်ဟူဝဲဒၣ်တၢ်ဟဲက့ၤကဒါနီတမံၤဘၣ်လၢတရူး တရူးမးတခဲဘၣ် တရူးအိၣ်အံၤစ့ အဝဲ အဃိန့ၣ် အဝဲဟ့ၣ်အါထီၣ်တၢ်ဆၢကတီၢ်ဒီး ဒ်သိးပတဲန့ၣ် အိၣ်ခိး phone အိၣ်ခိး phone ဒီး phone တဟဲဘၣ်ဒီး ဟ့ၣ်အါထီၣ်တၢ်ဆၢကတီၢ်ဒီး မ့ၢ်အတၢ်ကန့ၢ်ဧါ, ယဲယကွၢ်ဒုးဖျါလီၤဂာ်လၢအတန့ၢ်ဘၣ်. ဒ်သိးလၢအဝဲမၤဝဲဒၣ်ပှၤထံဂုၤကီၢ်ဂၤ နဟဲဆါတၢ်ဖဲအံၤ နဘၣ်ဟ့ၣ်20 ယၤ 30 ယၤ, ယဲယမ့ၢ်လဲၤဆါတၢ်လၢနကီၢ်န့ၣ် zero မျးက့ၤ အလီၢ်ကီဝဲကဲန့ၣ်မ့ၢ် အမဲရကၤန့ၣ် ထံၣ်ဧါ, ဒ်သိးပတဲန့ၣ် Donald Trump န့ၣ် အဲၣ်ဒိးမၤပျးဝဲဒၣ်တၢ်လၢပှၤမၤတသ့ဘၣ် အဲၣ်ဒိးမၤ, ဒီးအဲၣ်ဒိးမၤဝဲဒၣ်လၢပှၤဒိၣ်ဒ်သိးလၢ Russia မၤလၢထံကီၢ်ဆံးဆံးဖိဒီး အတၢ်တူၢ်လိာ်တတူၢ်လိာ်ဘၣ်ဒီးဘၣ်တူၢ်လိာ်မ့ၢ်ယါ န option တအိၣ်, မၤထံကီၢ်ဒ်သိးလၢတရူးဒ်သိးလၢ Russia တရၢဟီမး အဝဲမ့ၢ်အကန့ၢ်ဧါ, ဒီး Russia ဒီးပဘၣ်ကွၢ်ဒီးလၢခဲကအု ပတဲနၤဒ်သိးအသီ12သီဝံၤလီၢ်ခံတထံၣ်ဒီး, ဒီးမ့ၢ်လၢတရူးဟီမး ခဲဟ့ၣ်အါထီၣ်တၢ်ဆၢကတီၢ်ဒီးအိၣ်ခိးကွၢ်ဒီး မ့ၢ်တရူးကတဲဒ်လဲၣ်, တရူးမးတထဲအီၤနၢ်ဘၣ် တရူးအံၤစ့လီၤ, အဝဲအံၤလၢ Trump ဟီဒီးဂဲၤဝဲဒၣ်အ game လၢပက့ၤကွၢ်တၢ်2024န့ၣ် တရူးန့ၣ် တနံၣ်တနံၣ်န့ၣ် နကွၢ်စ့ၢ်ကီးမးနီၤ ဖးလါ ဒွးမးတဘၣ်လၢၤဘၣ် ယဲနီၣ်ဂံၢ်တခါ ယဲယမ့ၢ်တဲနီၣ်ဂံၢ်တခါ မ့ၢ်အတလၢလၢယခိၣ်သၣ်ကဆါဘျီဃီလၢယကွၢ်လီၤန့ၣ်, နာ်က့န့ၣ် အကဝဲဒၣ်ကဲမးနီၤ လၢအမဲရကၤ dollar န့ၣ် နကထံၣ်ဝဲဒၣ်ဃုဃိးသၢနွံတခါန့ၣ် အဲၣ်ဒိးတဲဝဲဒၣ်လၢ အကကွဲၢ်လၢအကထိ ဃုကထိ အကကွဲၢ်လၢအကထိလၢ6857န့ၣ် မ့ၢ်နီၣ်ဂံၢ်တဆံးလၢသ့ၣ်ညါလၢၤဘၣ်နီၤ, အဝဲန့ၣ် ဒီးဒ်န့ၣ်အသိးလီၤနီၤ နီၣ်ဂံၢ်ခံအီၤဒ်န့ၣ် နီၣ်ဂံၢ်ခံမးနီၤ စံးဘှါယ့တၢ်ဟဲနုာ်ဂ့ၤန့ၣ် နီၣ်ဂံၢ်ခံအီၤဒ်န့ၣ် အမဲရကၤ နီၣ်ဂံၢ်သၢအီၤဒ်န့ၣ် Germany နီၣ်ဂံၢ်လွံၢ်အီၤဒ်န့ၣ် India နီၤ နထံၣ်ဝဲဒၣ်လၢဟဲလီၤဝဲဒၣ်တဆီကွၢ်လ့ပာ်မးနီၤ အဝဲလၢနီၣ်ဂံၢ်လီၤစှၤလီၤစှၤန့ၣ်အံၤ တၢတရူးခံ အမဲရကၤ သၢ Germany လွံၢ်န့ၣ် India ယဲၢ်န့ၣ် Russia နီၤ လၢညါ Russia န့ၣ် ဘၣ်ယၤအိၣ်နီၣ်ဂံၢ်ခံသၢ something ဖဲန့ၣ်နီၤ သနာ်က့အလီၤဝဲဒၣ်လၢနီၣ်ဂံၢ်ယဲၢ်အမ့ၢ်ဝဲ အလၢညါန့ၣ် Russia န့ၣ် အိၣ်ဝဲဒၣ်လၢ India အဖီခိၣ်ဒံး အအိၣ်ဝဲဒၣ်လၢ Germany အဖီခိၣ်ဒံး ခီဖျိသးလၢအမၤတၢ်ဒုးခံနံၣ်နံၣ်သၢနံၣ်နံၣ်ယဲၢ်ဘျီဒ်န့ၣ် ယံာ်ထီၣ်ဘျီဒ်န့ၣ် အလီၤက့ၤ အလီၤက့ၤဝဲဒၣ်လၢနီၣ်ဂံၢ်ဃု sorry နီၣ်ဂံၢ်ယဲၢ်နီၤ အဝဲန့ၣ်က့န့ၣ် အ GDP တနံၣ်န့ၣ် အတၢ်ဟဲနုာ်န့ၣ် စံးဘှါယ့န့ၣ် အိၣ်က့ၤဒၣ်ထဲ အကကွဲၢ်အကထိ668လီၤ အလီၤဝဲဒၣ်လၢ ပမ့ၢ်တဲန့ၣ် အပတီၢ်လီၤဝဲဒၣ်ခံပတီၢ်မးနီၤ ဒီးလၢသၢန့ၣ် Italy နီၤ အဝဲအံၤန့ၣ် England နီၤ ဒီးအံၤခါန့ၣ် Mexico အံၤခါမတၤလီၤ Serbia နီၤ Saudi Arabia တၢ်တခါအံၤကဲဝဲဒၣ် Saudi Arabia နီၤ ယဲၢ်ယဲၢ်ယဲၢ် လၢအဒ်သိးလိာ်သး ယဲၢ်ယဲၢ်ယဲၢ်တခါအံၤလၢ France နီၤ France ဒီးအဝဲ ဒီး Indonesia တဘ့ၣ်မူနီၢ်က့မးနီၤ ဆံးဆံးဖိနာ်က့ အဝဲ Indonesia နီၤ အဝဲလၢ ဟဲလီၤဝဲဒၣ်တဆီတဆီ Indonesia ဒီးမၤသးစှၤကတၢၢ်တစဲးဖိ ဒီးလၢဒ်သိးလိာ်သးအီၤဒ်န့ၣ် Saudi Arabia ဒီး France အီၤဒ်န့ၣ် တမီၢ်မီၢ်လီၤနီၤ အဝဲလၢတၢ်ကွၢ်ကဒါက့ၤဝဲဒၣ် analyze ဝဲဒၣ်လၢ 2024 ထံကီၢ်လၢပတၢ်ပာ်ပနီၣ် မၤဝဲဒၣ်လၢ top မးနီၤ တမ့ၢ်ဝဲလၢဟဲလီၤဝဲဒၣ်ထံကီၢ်ကိးဘ့ၣ်ဒဲးဘၣ် အဃိန့ၣ် နီၣ်ဂံၢ်တၢမတၤလဲၣ် 2024 န့ၣ် ခံသၢလွံၢ်ယဲၢ်ဃုနုာ်ဃိးခွံန့ၣ် အိၣ်ဝဲဒၣ်တၢ်တရူးအံၤန့ၣ်လီၤ. 2025 န့ၣ် ပဘၣ်ကွၢ်ဒီးထံၣ်ဒီး Russia ဒီးစဲးမၤဒံးတၢ်ဒုးဒံး ဒီးကမၤဒီးပှဲၤနံၣ်လဲၣ် ဒီးအကလီၤကဒီးပတီၢ်ပှဲၤပတီၢ်လဲၣ် ကဟဲက့ၤထီၣ်အီၤဒုး ပကကွၢ်ဒီးဝဲဒၣ်လၢတၢ်ကွၢ်ကဒါက့ၤလၢအသီတနံၣ်ခဲကအုန့ၣ်လီၤ. အဝဲအံၤလၢပတဲဘၣ်န့ၣ်လိာ်သး Russia မၤတၢ်ဒုး တၢ်ထံကီၢ်ဖးဒိၣ်ယဲၢ်နီၤ စံးဘှါယဲၢ်အိၣ် ဟးဂီၤတကပၤ မၤဝဲသ့က့ ဘၣ်မနုၤဃိလဲၣ် တချုးအမၤတၢ်ဒုးဘၣ်န့ၣ် အဖျဲးပာ်ဝဲယဲၢ်မးနီၤ အခိၣ်နူာ်အိၣ်က့လၢအကဘၣ်မၤကလဲၣ် တၢ်မ့ၢ်ဟဲဘၣ်အံၤ ကဘၣ်မၤကလဲၣ် အသ့ၣ်ညါဝဲယဲၢ်မးနီၤ ဒီးတမ့ၢ်ထံကီၢ်ဆံးဆံးဖိလၢအခိၣ်နူာ်ခိၣ်ကျီၤတအိၣ်ဘၣ်တမ့ၢ်ယဲၢ်ဘၣ် အဝဲအံၤလၢတၢ်ဂဲၤလိာ်ဝဲဒၣ် ဒီးတၢ်ဆီၣ်သနံးဝဲဒၣ် Russia စံးဘှါယဲၢ်သၢနံၣ်နံၣ်လွံၢ်နံၣ်နံၣ်အံၤန့ၣ် အစတ့အိၣ်ဒံးဝဲဒၣ်လၢနီၣ်ဂံၢ်ယဲၢ်န့ၣ်လီၤ. ဒီးအမဲရကၤမ့ၢ်မၤအါထီၣ်ဝဲဒၣ် sanction ခဲကအုဒီးန့ၣ် ပကကွၢ်ဒီးမ့ၢ်ကဘၣ်ဒိဒီးအီၤထံဒိၣ်လဲၣ်န့ၣ်လီၤ. အဝဲပတကွၢ်လၢ detail ဖိတံၤဖိတဲလၢၤ ပကွၢ်က့ၤလၢအပတီၢ်လၢနီၣ်ဂံၢ်လၢတၢ်ထိၣ်သတြီၤဝဲဒၣ်လၢ ဟီၣ်ခိၣ်ချၢဒီဖျၢၣ်နီၤ စံးဘှါယဲၢ်ဂ့ၤထံကီၢ်တဘ့ၣ်တဘ့ၣ်တဘ့ၣ်န့ၣ်လီၤ. အဝဲဆါဘၣ်တၢ်လဲၤဘၣ်တၢ်သ့ၣ်တဖၣ်န့ၣ် အဝဲအံၤတကဲးတမံၤလၢပတဲဘၣ်န့ၣ်လိာ်သးနီၤ ကဲပကထံၣ်လိာ်သးလၢခဲမုၢ်ဆ့ၣ်လီၤနီၤ တဟါညါအံၤဒုး လါ July 27 သီတၢ်ကစီၣ်ခံဘိတဘိဒုး ကဝံၤဝဲဒၣ်ဖဲန့ၣ်လီၤ. တၢ်ဘျုးလီၤ တၢ်ဘျုးလၢပှၤကိးဂၤဒဲးလၢဒိကနၣ်တၢ် ပှၤကိးဂၤလၢဟ့ၣ်ဂံၢ်ဘါဒီးပှၤကိးဂၤလၢ subscribe မ့ၢ်နီၤ ကနၣ်မ့ၢ်တမုာ်ဘၣ်ကျါဟီဒုးဒီး တဘၣ်တၢ်နီတမံၤဘၣ်.